နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် ယကဟဲပာ်ဖျါထီၣ်ပှၤလၢဆှၢဃီၤတၢ်မၤစၢၤအိၣ်ဝဲဒၣ်တဂၤ, ပှၤဆှၢဃီၤတၢ်မၤစၢၤတဂၤအံၤန့ၣ်ဒီး အနီၢ်ကီၢ်န့ၣ် အဝဲဆှၢဃီၤဝဲဒၣ်လၢတိခိၣ်တဘျီ, ဘၣ်ဆၣ်နာ်က့ၤဒီးန့ၣ်ဒီး တၢ်ကီတၢ်ခဲကဲထီၣ် ဟဲသးခီဖျိလၢပှၤလဲၤထုးစ့န့ၣ်ဒီး အဝဲပှၤဘျီးဃာ်အမံၤအဃိလဲၤထုးထီၣ်တန့ၢ်ဘၣ်, ဒီးယမၢအဝဲလဲၤဆှၢကဒါတဘျီကဒီး အဝဲဆှၢဃီၤဝဲဒၣ်ခံဘျီ, ဒီးဘၣ်ဃ့ၢ်ဝံသးစူၤအီၤလီၤ. ဒီးအဝဲခီဖျိလၢအဝဲတၢ်ဂုာ်ကျဲးစၢးဝဲဒၣ်အဃိန့ၣ်ဒီး အဝဲဆှၢဃီၤကဒီးဝဲဒၣ်တဘျီ ဒီးတနံၤညါလဲၤထုးထီၣ်န့ၢ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အဝဲဆှၢဃီၤဝဲဒၣ်စ့တခါအံၤန့ၣ်ဒီး အနီၣ်ဂံၢ်ခဲလၢာ်န့ၣ် 166647 ဘး ဒီးအစတၣ် 40, အစတၣ် 40 ခါဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 166647 ဘးန့ၣ်လီၤ. စ့တခါအံၤန့ၣ် ပှၤလၢအမၤစၢၤတၢ်န့ၣ်ဒီး အကိးလီၤမံၤလၢကၠီဖိ, ကၠီဖိဒီးပှၤဟံၣ်ဖိဃီဖိ, အဝဲအိၣ်လၢ Milwaukee လၢ Wisconsin ကီၢ်အမဲရကၤ, စ့တခါအံၤန့ၣ် အဝဲဒၣ် မၢလီၤဃာ်ယၤကကးအံၤ တဲဝဲဒၣ်မၢမၤစၢၤဝဲဒၣ် ထံမူထီၣ်ပၢဟံၣ်ဒွဲအတၢ်အီၣ်ပှ့ၤခဲလၢာ်န့ၣ် 15500 ဘး, 15500 ဘး, ဝံၤဘျီအစ့ဆူမဲာ်ညါတခါန့ၣ်ဒီး ဟ့ၣ်လီၤပှၤထုးစ့လဲန့ၣ် 500, ဝံၤဘျီအစ့အိၣ်တ့ၢ်က့ၤ 647 ဘးန့ၣ်ဒီး အဝဲ မၢယပှ့ၤဒုးအီၣ်ယဖိခွါခံဂၤ အတၢ်နုၢ်ထံပှ့ၤ တဂၤတကိး, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤသ့ၣ်တဖၣ်န့ၣ်ဒီး အဝဲဟ့ၣ်လီၤယၤသိပှ့ၤ လၢယကဘၣ်လဲၤပှ့ၤန့ၢ်ဝဲဒၣ်ပှၤဟုသးလၢဟံၣ်ဒွဲတဖျၢၣ်အံၤန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ကၠီဖိ ဒီးပှၤဟံၣ်ဖိဃီဖိ အဝဲအိၣ်လၢ Milwaukee, Wisconsin ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဒီးအဝဲဒၣ်ခီဖျိလၢထံၣ်ဘၣ်ဝဲတၢ်ဂီၤမူ လၢယလဲၤဟ့ၣ်လီၤဝဲဒၣ်ဟံၣ်ဒွဲ အဟုသးဖဲအပူၤကွံာ်, ဖဲအပူၤကွံာ်န့ၣ်ဒီး ပှၤလၢအမၤစၢၤတၢ်န့ၣ်ဒီး အဝဲ ဒီပုၢ်ဝဲၢ်ခွါအိၣ်လၢကီၢ် Netherlands တဂၤ, ခီဖျိလၢတၢ်တဘီန့ၣ် အဝဲထံၣ်ဝဲဒၣ်အတၢ်ဂီၤမူတခါန့ၣ် အဃိသတးဒီးန့ၣ်ဒီး အဝဲသးအိၣ်ဆီၣ်ထွဲဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးဆှၢဃီၤဝဲဒၣ်စ့ လၢတၢ်တဝီညါအံၤန့ၣ်လီၤ. ဒီးယဆိကမိၣ်သးလၢ ယပာ်ဖျါထီၣ်တၢ်ဂီၤမူတခါအံၤဝံၤဘျီန့ၣ်ဒီး ယကလဲၤလိာ်ညီ လၢအဝဲ လၢမဲၣ်တရံး, တလၢမဲၣ်တရံးတစဲးနီၤ, ပကိးအိၣ်လၢအဝဲ ကွံလါဟံအဆၢလး, အိၣ်လၢကွံလါဟံအဆၢလး ကိးဝဲဒၣ်မီကွံတၢ်ကတီၢ်န့ၣ်, ယဆိကမိၣ်သးလၢယကလဲၤညီတကၠိဖိကလဲၤလီၤ. ဖဲယပာ်ဖျါထီၣ်တၢ်ဂီၤမူတခါအံၤဝံၤဘျီန့ၣ်, ဘၣ်မနုၤအဃိသတးလဲၣ် တၢ်လီၢ်ဃီယံာ်က့ၤ လဲၤဒီးအဝဲက့ၤကီဟဲက့ၤတၢ်ခံးနီၤ. ဒီးစံးဘျုးစံးဖှိၣ်ဘၣ်ကၠီဖိဒီးပှၤဟံၣ်ဖိဃီဖိဒိၣ်မး လၢအဝဲဒၣ် သးအိၣ်မၤစၢၤဝဲဒၣ် ထံမူထီၣ်ပၢဟံၣ်ဒွဲတၢ်အီၣ်ပှ့ၤလၢတၢ်တဘျီညါအံၤန့ၣ်လီၤ. ပာ်ဖျါဒုးသ့ၣ်ညါ ပှၤလၢအကွၢ်တၢ်ဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.